ပှၤတလၢယဲဒၣ်အံၤ, အီၣ်တၢ်ဆံ အီၣ်တၢ်ဆံ, တၢ်မိၢ်တံၤလဲလဲ, အီၣ်တၢ်ဆံဝဲနလၢ, လီၤကွၢ်လၢယဲဒၣ် ကွၢ်လၢယဲဒၣ် သုအီၣ်တၢ်ဆံ သုတကွၢ်လၢ သုမ့ၢ်ထံၣ်န့ၣ် subscribe subscribe လီၤ, အဝံတပှၢ်လီၤအံၤ. လၢနကွၢ်အံၤ ဟဲကီးသုမ့ၢ်ကွၢ်န့ၣ်မး သုတၢ်ခိၣ်ထံမ့ၢ်ထီၣ်န့ၣ် လဲၤ subscribe နီၤ. အသးအကဲမး အခါယၤ လ့လ့န့ၣ် အဘၣ်အဘၣ်ကွၢ်လီၤမး. နန့ၣ်လဲၣ်. တပူၤလီၤ. လၢပှၤမ့ၢ်ဘၣ်သးဝဲလီၤသး ယကွၢ်ခံမ့ၢ် တၢ်တဲနီၢ်ထံလီၤဘျီလီၤ. တဲပာ်စၢၤ တဲပာ်စၢၤတၢ်မၤ ဘၣ်တၢ်အဝံၤဆံယဲလီၤ. ပှၤစု ပှၤစုဒုး နဘၣ် နဘၣ် ပတံၤကပဲဖိယဲ တၢ်ပဲာ်န့ၣ်တဂ့ၤတၢ် ပှၤတၢ်ဆံးအီထံ ဆံးအီထံ မ့ၢ်လူဝဲ တၢ်တဂၤကစၢ်ထါလီၤဒီးပှၤနီၢ်ကဘၣ်ယၤဝဲ ယတဲတၢ်လၢကက့ၤပျီတၢ်ဟးလီၤလီၤကျါလီၤဝဲ ကဒါမ့ၢ်ခံတၢ်ခံမး ဘၣ်အီၣ်မ့ၢ်ခံတၢ်လီၤ, ဘၣ်အီၣ်မ့ၢ်အမး, ဘၣ်ဖီလာ်လီၤ. အတပှၤအီတုၤလၢက့ၤ မ့ၢ်မူဒါနံၤလီၤနံၤလၢခဲမုၢ်တလါ, နံၤလၢတၢ်ပျီန့ၣ် နမ့ၢ်တဲဘၣ်မ့ၢ် ရၣ်အံၤမ့ၢ်န့ၣ်လၢဝဲလဲၣ်, ဒ်ဘိ ဘၣ်အံၤဒီးလၢမ့ၢ်ညါမ့ၢ် အိၣ်ဒီးလံန့ၣ် ဘၣ်မ့ၢ်ယ မ့ၢ်တပၤလီၤ ယနၢ်ပၢၢ်မ့ၢ်တပၤလီၤ မ့ၢ်အံၤတပၤ မ့ၢ်ပာ်န့ၣ်လၢမ့ၢ်ဝဲတပၤဝဲယၤ ဘၣ်ဘျီလၢယမ့ၢ်လဲၤဘၣ်လၢဘၣ်, ပှၤတဲဘၣ်သး တဲပၢၢ်တၢ်လၢဘၣ်သး ကီၢ်ပှၤတဲမ့ၢ်ဘံတဲ, မ့ၢ်ဘံခီတၢ်မီၢ်လၢ အဲကီၢ်ညီနအီၣ်ယၤ နအီၣ်ယၤထံန့ၣ် okay. ဝဲ, မ့ၢ်ဘၣ်သးအီၣ်န့ၣ် ဝဲတၢ်မူပူၤ, ဝဲလီၤအီၣ်လီၤဝဲန့ၣ်, မိၢ်တၢ်လၢ ပှၤစံးပျဲမၤပှၤအူတပှၢ်လီၤ အံၤဒီးတပ့ၤမးလဲၤယၤဘၣ်, ဒီးဘျဲလဲၣ်, ဒီးဘျဲဘၣ်, အခဲဝဲဒၣ်မး, ပတၢ်အီၣ်တၢ်စံးတဘၣ်န့ၣ်, အဝဲသ့ၣ်တဘံအမ့ၢ်န့ၣ်, တဲမတၤလဲၣ်. မ့ၢ်ကလၢခ့ဘီမ့ၢ်က့ၤတၢ်လီၤဝဲဒီး တၢ်လၢ တၢ်ဆံညါလီၤ လၢပကီးမး တဟဲထီၣ်ဒံးဘၣ် အီၣ်ဆိလၢတခီဘၣ် တၢ်ဘၣ်ညါက့ၤတၢ်တဟါလီၤညါသွါလံ ဘျီဒ်က့ၤဟီၣ် တဂၤ လၢမုၢ်နၤကီလၢဝံၤ လၢမုၢ်နၤကီလၢဝံၤဒီး တအိၣ်က့ၤမံန့ၢ်ဘၣ် တီၢ်ကကူကကဲလၢအံၤဘၣ် လၢထံဖိလၢ ဘၣ်က့ၤထီၣ်ဒၣ်လၢခံဘၣ် အီၣ်တဘိနၤဘၣ် အတဘၣ်နီတမံၤ တလီၤက့ၤတဘၣ်န့ၣ် သူတန့ၢ်ဘၣ် အီၣ်ခါလူဝံနၤမ့ၢ်လီၤ ယတၢ်အီၣ်မွဲတၢ်အါလၢကၠီၤလီၤမွဲတၢ်လၢတၢ် အဝံၤကန့ၣ် ယသရၣ်က့ၤအီၣ်န့ၣ် ယသရၣ်က့ၤလီၤက့ၤ က့ၤအံၤက့ၤလီၤကနၤ အဟါလီၤလံ အဟါလီၤလံ အိၣ်ဒီးဒုၣ်ဒံးညါန့ၣ်သုဒၣ်န့ၣ် အမ့ၢ်လဲၤလၢၤဘၣ် ယမ့ၢ်လဲၤတဲဘၣ်ကဒံအါလီၤဒ် ယသရၣ်တဘျီ တၢ်က့ၤထီၣ်တအါလီၤကပှ့ၤနၤန့ၣ်က အကဲမနုၤလဲၣ် ဘံၣ်တၢ်ခံဂၤ ယလဲၣ် တူၢ်မး ဘၣ်မ့ၢ်အီၣ်လီၤလၢခွီၣ်ညါဘၣ်လူၤလံဧါ